မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်လါမးၡီ 7 သီ 2022 ဒီးပကမၤလိသကိးလံာ်စံၣ်ညီၣ်ကွီၢ်အဆၢဒိၣ် 21 အဆၢဖိ 1 ပၢၢ်လၢ 25 အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, နအံးထွဲကွၢ်ထွဲပှၤ နပၢနဆှၢပှၤတၢ်ဘျုးဒိၣ်မးလီၤ. ဒီးပမၤလိလံာ်စီဆှံတနံၤဘၣ်တနံၤ, တဆၢဒိၣ်ဘၣ်တဆၢဒိၣ်, ဒီးခဲအံၤပတုၤလၢလံာ်စံၣ်ညီၣ်ကွီၢ်လၢခံကတၢၢ်တဆၢဒိၣ်ဒီး ပစံးဘျုးနၤအသိးန့ၣ်ဒီး ကစၢ်ယွၤဧၢ, ပဒိးန့ၢ်ဘၣ်တၢ်ကူၣ်သ့ တၢ်သးဖး တၢ်သးဆး တၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါလၢပတၢ်မၤလိသ့ၣ်တဖၣ်အပူၤကသ့, ဒီးကတီၢ်အံၤစ့ၢ်ကီး ကစၢ်ခွဲးသိးခွဲးပျီပသး ဒီးကစၢ်ကဟူလီၤက့ၤ ယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါ, ဒီးလံာ်စီဆှံတတီၤ ဒီးလံာ်စီဆှံတဘ့ၣ်အံၤန့ၣ် ကဲထီၣ်က့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပကမၤန့ၢ်က့ၤထံမုၢ်ထံကီၢ်သ့ၣ်တဖၣ်ဒီး ပသုတလီၤမုၢ်လီၤဖးလိာ်သကိးပသးတဂ့ၤကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်စံၣ်ညီၣ်ကွီၢ်အဆၢဒိၣ် 21 အဆၢဖိ 1 ပၢၢ်လၢ 25 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် လီၤစှၤတဒူၣ် ရ့လးကျါ, ၡံလိၣ်မုၢ်ကျါ ဖီၣ်န့ၢ်မး, အခီပညီန့ၣ် အံၣ်စရ့လးဖိသ့ၣ်တဖၣ်အကျါန့ၣ် ပှၤလီၤစှၤက့ၤဝဲတဒူၣ်, အဝဲအံၤန့ၣ်မ့ၢ်ပှၤဘံၣ်ယၤမံၣ်ဖိ, ဒီးဒ်သိးဒီးအစၢၤအသွဲၣ်ကအိၣ်အဂီၢ်န့ၣ်န့ၣ်, အတၢ်န့ၣ် အပိာ်မုၣ်ဆၢန့ၣ် အိၣ်တ့ၢ်ဝဲဒၣ်စှၤ, အဃိသတးန့ၣ် ဒ်သိးအစၢၤအသွဲၣ်ဆူညါကအိၣ်အဂီၢ်န့ၣ် အဝဲသ့ၣ်တဖၣ်န့ၣ် ဘၣ်လဲၤဖီၣ်န့ၢ်ဝဲဒၣ် ပှၤမုၢ်လိၣ်ဘိသ့ၣ်တဖၣ် လၢပှၤၡံလိၣ်ဖိသ့ၣ်တဖၣ်အကျါအံၤန့ၣ်လီၤ. လီၤစှၤတဒူၣ် ရ့လးကျါ, ၡံလိၣ်မုၢ်ကျါ ဘၣ်လဲၤဖီၣ်န့ၢ်မါအံၤန့ၣ်လီၤ. အဝဲန့ၣ် အဝဲသ့ၣ်တဖၣ်ဘၣ်ဟ့ၣ်လီၤသးတၢ်ပျဲ, မ့တမ့ၢ်အဃိသတးန့ၣ် ပှၤဒီတဒူၣ်ညါန့ၣ်န့ၣ် ကဟးမၤကွံာ်ဝဲဒၣ်လၢပှၤအံၣ်စရ့လးဖိသ့ၣ်တဖၣ်အကျါအံၤန့ၣ်လီၤ. အဝဲအံၤန့ၣ်န့ၣ် တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 3 လီၤ. ဒီးစံးဝဲဒၣ် ယွၤအံၣ်စရ့လးအကစၢ်ဧၢ, လၢအံၣ်စရ့လးအဒူၣ်တဖၣ်အကျါ အံၣ်စရ့လးလီၤစှၤပှၤတဒူၣ်လၢမုၢ်မဆါတနံၤအံၤ, တၢ်မၤအသးအံၤ မ့ၢ်ဘၣ်မနုၤလဲၣ်. အဝဲသ့ၣ်တဖၣ်န့ၣ် ကူၣ်အၢကၠီၣ်သီလိာ်သး ဒုးလီၤယၤလိာ်သး မၤသံမၤဝီလိာ်သကိးသးဒီး အခဲအံၤပှၤတဒူၣ်န့ၣ် ကလီၤစှၤ ကဟးမုၢ်ဟါမၢ်ကွံာ်ဒီးသံကွၢ်ကစၢ်ယွၤလၢ ဘၣ်မနုၤလဲၣ်. ဒီးတၢ်ကလုၢ်ထူအဂၤတတီၤန့ၣ်မ့ၢ်ဝဲဒၣ် လံာ်စံၣ်ညီၣ်ကွီၢ်လၢခံကတၢၢ်လီၤ. အဆၢဖိ 25 န့ၣ်စံးဝဲဒၣ်, တၢ်လၢမုၢ်နံၤတဖၣ်န့ၣ် စီၤပၤတအိၣ်ဘၣ်လၢအံၣ်စရ့လးအပူၤဘၣ်, ဒီးပှၤမၤတၢ်လၢအလိၤလၢအမဲာ်ဒၣ်ဝဲကိးဂၤဒဲးန့ၣ်လီၤ. ပှၤမၤတၢ်လၢအလိၤန့ၣ် ပှၤဆိကမိၣ်လၢကဘၣ်ဝဲလီၤ. ဘၣ်ဆၣ်က့န့ၣ်ဒီး တဘၣ်နီတဂၤ, အိၣ်ဒၣ်ထဲတၢ်အၢတၢ်သီတၢ်ဟးဂူာ်ဟးဂီၤအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် တၢ်လီၤဆံးလီၤစှၤ တၢ်လီၤမူလီၤပှီၢ် တၢ်ဟးဂူာ်ဟးဂီၤတဖၣ်အံၤ အိၣ်ထီၣ်ဝဲဒၣ်ခီဖျိတၢ်အၢတၢ်သီ တၢ်တဘၣ်လီၢ်ဘၣ်စး တၢ်ဒုးတၢ်ယၤ တၢ်ထီဒုၣ်ထီဒါလိာ်ပသးတဖၣ်အံၤန့ၣ်လီၤ. ပှၤကလုာ် မိၢ်ပၢ်ဖံဖုသ့ၣ်တဖၣ်တဲဒၣ်လၢ ဒ့ၣ်အီၣ်လီၤအသး ညၣ်အီၣ်လီၤအသးအံၤန့ၣ်လီၤ. အခီပညီလၢခံအံၤန့ၣ်ဒီး ပှၤဟးမၤဒၣ်ပှၤတဒူၣ်ဝံၤတဒူၣ် တဒူၣ်ဝံၤတဒူၣ်လၢဟီၣ်ခိၣ်ချၢ လၢပဒူပသဝီအပူၤစ့ၢ်ကီးန့ၣ်ဒီး ဟံၣ်ဖိဃီဖိယဲန့ၣ် ဟးမုၢ်ဟါမၢ် တၢ်အိၣ်ဖှိၣ်ဖိယဲန့ၣ်န့ၣ် အသိးအကျါန့ၣ်န့ၣ် ပှၤယဲန့ၣ်မ့ၢ်လဲၤတုၤဆူလဲၣ် ဘၣ်ဟးလူၤသံကွၢ်က့ၤဝဲဒၣ် အိၣ်ဆိးအလီၢ်အကျဲ အိၣ်ဆူလဲၣ် ကဘၣ်လဲၤဒ်လဲၣ် ကဘၣ်ဃုထံၣ်န့ၢ်ဒ်လဲၣ် တၢ်အိၣ်ဖှိၣ်သရၣ်တနီၤနီၤန့ၣ် လူၤဃုနီၢ်ကီၢ်ဒီးပဝဲတနီၤနီၤဒုဒီး ပဃုတဘၣ်ပတသ့ၣ်ညါဒီးတနီၤနီၤန့ၣ်ဒီး ကဲထီၣ်ဆူပှၤတခီဘီမုၢ်ဖိဒီးပတုၤဆူ ကဲထီၣ်က့ၤ အခီပညီန့ၣ်န့ၣ် ပှၤဘါတၢ်ဂီၤတၢ်ဖီၣ်ဖိကံစီၤသီသ့ၣ်တဖၣ်စ့ၢ်ကီး အိၣ်ဝဲဒၣ်ဒီးတၢ်လီၤမုၢ်လီၤမၢ်အိၣ်ဝဲဒၣ်လၢ ပဒူပသဝီပတၢ်အိၣ်ဖှိၣ်သ့ၣ်တဖၣ်အပူၤအံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. ဒီးတၢ်မၤလိတၢတမံၤအံၤန့ၣ်န့ၣ် ဆိၣ်လီၤသး ဆိၣ်လီၤသးလၢတဟ့ၣ်မါ, ဆိၣ်လီၤသးတဟ့ၣ်အမါ, ဟီၣ်ဒၣ်ဟးမၢ်လၢပကျါ. အဃိသတးန့ၣ် အဝဲသ့ၣ် မ့ၢ်လၢပှၤဒၣ်ဖိတဒူၣ်န့ၣ် အၢဝဲသီဝဲအဃိသတးန့ၣ်န့ၣ်ဒီး ဆိၣ်လီၤအသးလၢ အတဒုးဟ့ၣ်အဖိ မုၢ်အံၤဆူပှၤဒၣ်ဖိတဒူၣ်ဘၣ်ဆိၣ်လီၤအသး, ဝံၤဒီးန့ၣ် ပှၤဒၣ်ဖိတဒူၣ်န့ၣ် ကဟါမၢ်န့ၣ်ဒီး အဝဲသ့ၣ်တဖၣ်န့ၣ် လဲၤဟီၣ်ဝဲဒၣ်လၢကစၢ်ယွၤ, ပှၤအံၣ်စရ့လးလဲၤဟီၣ်လၢကစၢ်ယွၤ, ဒီးဘၣ်မနုၤအဃိသတးဒီးဒၣ်ဟါမၢ်လၢပကျါအံၤလဲၣ်. အဝဲအံၤမ့ၢ်ဖဲအဆၢဖိ 1 ပတုၤလၢ 7 န့ၣ်လီၤ. အဆၢဖိ 1 ပတုၤလၢ 7 န့ၣ်စံးဝဲဒၣ်, ဒီးပှၤအံၣ်စရ့လးဖိဆီၣ်လီၤအသးလၢမံးစပၤဒီးစံးဝဲဒၣ်, ပှၤလၢပကျါန့ၣ် ပတဘၣ်ဟ့ၣ်အဖိမုၣ်လၢပှၤဘံၣ်ယၤမံၣ်ဖိနီတဂၤဘၣ်. တၢ်အဃိသတးတုၤနတၢ်ဆိၣ် နတၢ်ကတိၤ နတၢ်အၢၣ်လီၤအိၣ်ဒီး နဘၣ်လူၤပိာ်ထွဲလီၤ. ဒီးပှၤဂီၢ်မုၢ်ဟဲထီၣ်ဆူဘ့းသ့လး, ဒီးအိၣ်ဝဲဖဲန့ၣ်တုၤမုၢ်ဟါလီၤလၢယွၤအမဲာ်ညါဒီးထုးထီၣ်ကလုၢ်ဒီးအမဲာ်ထံလီၤနးမးလီၤ. ဒီးစံးဝဲဒၣ်, ယွၤအံၣ်စရ့လးအကစၢ်ဧၢ, လၢအံၣ်စရ့လးအဒူၣ်တဖၣ်အကျါ, အံၣ်စရ့လးလီၤစှၤတဒူၣ်လၢမုၢ်မဆါတနံၤအံၤ, တၢ်မၤအသးအံၤမ့ၢ်ဘၣ်မနုၤလဲၣ်. ဒီးမုၢ်ဆ့ၣ်ထီၣ်တနံၤန့ၣ် တၢ်မၤအသးလၢပှၤမုၢ်ဂၢၢ်ဆၢထၢၣ်ဂီၤဂီၤဒီးမၤထီၣ်တၢ်လုၢ်လီၢ်ဖဲန့ၣ်, ဒီးလုၢ်ထီၣ်တၢ်လုၢ်မ့ၣ်အူဒီးတၢ်လုၢ်မၤဃူမၤဖိးလီၤ. ဒီးပှၤအံၣ်စရ့လးဖိစံးဝဲဒၣ်, ပှၤလၢအံၣ်စရ့လးအဒူၣ်ခဲလၢာ်အကျါ ပှၤလၢအတဟဲထီၣ်ဘၣ်ဒီး တၢ်အိၣ်ဖှိၣ်ဆူယွၤအအိၣ်န့ၣ် မ့ၢ်မတၤတဂၤလဲၣ်. အဂ့ၢ်ဒ်အံၤ, ဆိၣ်တၢ်ဆိၣ်ဖးဒိၣ်လၢပှၤလၢအတဒုးဟဲဘၣ်ဆူယွၤအအိၣ် ဆူမံးစပၤအဂ့ၢ်အကျိၤဒီးစံးဝဲဒၣ်, သံဒီးကဘၣ်သံ, ဒီးတၢ်မၤသံအီၤလီၤ. အဝဲသ့ၣ်တဖၣ်စ့ၢ်ကီးန့ၣ်ဒီး ပာ်ဖှိၣ်ထီၣ်သကိးသးဒီး ဆိၣ်လီၤအသးလၢပှၤဒူၣ်ခဲလၢာ်ခဲဆ့န့ၣ် ကဘၣ်ဟဲ, ကဘၣ်အိၣ်ဖှိၣ်ရိဖှိၣ်ဒီးခဲအံၤန့ၣ် ပှၤလၢအတဟဲစ့ၢ်ကီးန့ၣ် သံဒီးကဘၣ်သံဝဲလီၤ. ဒီးအံၣ်စရ့လးဖိသ့ၣ်နီၣ်ပှၤကဲသးဒီပုၢ်ဝဲၢ်ဘံၣ်ယၤမံၣ်အဃိဒီးစံးဝဲဒၣ်, ပှၤတဒူၣ်ဒီၣ်တဲာ်အသးလၢအံၣ်စရ့လးလၢမုၢ်မဆါတနံၤအံၤလီၤ. ပှၤတဟဲထီၣ် ပှၤအခီဘံၣ်ယၤမံၣ်ဖိအဒူၣ်လီၤ. မ့ၢ်ပဆိၣ်လီၤပသးလၢယွၤအမဲာ်ညါလၢပတဟ့ၣ်ဘၣ်အီၤလၢဖိမုၣ်လၢအမါဘၣ်ဒီး ပကမၤလၢပှၤလၢအအိၣ်လီၤတဲာ်တဖၣ်အဂီၢ် ဒ်သိးကန့ၢ်မါဒ်လဲၣ်. အခီပညီန့ၣ် ပှၤတဒူၣ်န့ၣ်န့ၣ် ဟဲထီၣ်တဘူၣ်အီၤ, ဒီးတဟဲထီၣ်ဝဲဒၣ်, ဒီးအဝဲသ့ၣ်တဖၣ်ဆိၣ်လီၤအသး, ဒီးပှၤတဒူၣ်န့ၣ် ဘၣ်လဲၤအိၣ်ဒၣ်လၢကစၢၢ်ခံကလိၤလိၤဒီး အဃိသတးန့ၣ်န့ၣ်ဒီး ဒ်သိးဒီးကမၤအါထီၣ်က့ၤပှၤတဒူၣ်, ဒ်သိးပှၤတဒူၣ်အံၤကပှဲၤထီၣ်က့ၤဝဲဒီးကဟဲထီၣ်က့ၤလၢကစၢ်ယွၤအမဲာ်ညါ ဒ်ပှၤအံၣ်စရ့လးဖိ 12 ဒူၣ်အသိးန့ၣ် အဝဲသ့ၣ်တဖၣ်န့ၣ် တဲဝဲဒၣ်လၢပကမၤဒ်လဲၣ်. ပမၤတၢ်အၢတၢ်သီ မၤသံမၤဂီၤလိာ်သကိးအသး, ဒီးပအဲၣ်ဒိးလုၢ်တၢ်လုၢ်မ့ၣ်အူ, ပအဲၣ်ဒိးလုၢ်တၢ်ဃူတၢ်ဖိး, ဒီးပဒီပုၢ်ဝဲၢ်တဟဲဘၣ်. အဃိသတးန့ၣ်ဒီး ပကမၤပှဲၤဒ်လဲၣ်. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ်မ့ၢ်ဝဲဒၣ် 400 လဂၤမုၢ်လိၣ်ဘိ, အခီပညီန့ၣ် 400 ပှၤမုၢ်လိၣ်ဘိ အိၣ်တ့ၢ်လၢ ကံးလဂးဖိ, ပှၤအခီပညီန့ၣ် ပှၤအဝဲသ့ၣ်တဖၣ်န့ၣ် ကွၢ်က့ၤဝဲဒီး ထံၣ်ဝဲဒၣ်လၢမုၢ်လိၣ်ဘိဖိသ့ၣ်တဖၣ် လၢအတသ့ၣ်ညါဘၣ်ပိာ်ခွါန့ၣ် အိၣ်ဒံးဝဲ အခီပညီန့ၣ် 400 လၢပှၤကံးလဂးဖိသ့ၣ်တဖၣ်အသိးအကျါအံၤန့ၣ်လီၤ. အဝဲန့ၣ်န့ၣ်မ့ၢ်တၢ်မၤလိခံမံၤတမံၤလီၤ. အဆၢဖိ 8 ပလၢ 10, အခီပညီန့ၣ် ပဒုၣ်ပဒါပဒီပုၢ်ဝဲၢ်သ့ၣ်တဖၣ်န့ၣ် ပမ့ၢ်ထီဒုၣ်ထီဒါလိာ်သကိးသး မၤသံမၤဂီၤလိာ်သကိးသး သူၣ်ဟ့သးဟ့လိာ်သကိးသး မၤလၢာ်တၢ်အၢတၢ်သီဘၣ်ဆၣ်က့န့ၣ်ဒီး ကစၢ်ယွၤပာ်လီၤတဲာ်တ့ၢ်န့ၢ် တၢ်လၢပသိးပကျါန့ၣ်အိၣ်ဒံးဝဲ, ဒီးခဲအံၤလၢဘံၣ်ယၤမံၣ် တၢ်အၢတၢ်သီတဒူၣ်အကျါဒၣ်လဲာ်န့ၣ်ဒီး ပှၤမုၢ်လိၣ်ဘိ 400 လၢတသ့ၣ်ညါမံဃုာ်ဒီးပိာ်ခွါဘၣ်ဒီး ဟဲစိာ်အီၤဆူပှၤသူၣ်ဒဲအလီၢ်ဖဲၡံလိၣ် လၢအိၣ်ဝဲလၢကီၢ်ကနၤအပူၤလီၤ. အဝဲအံၤန့ၣ် အဝဲသ့ၣ်တဖၣ်ကဘၣ်ကျဲၤက့ၤဝဲလီၤ. ကဘၣ်ကျဲၤက့ၤဝဲဒ်သိးဒီး အဝဲသ့ၣ်တဖၣ်န့ၣ် ကထီၣ်ပှၢ်က့ၤဒီး အခီပညီန့ၣ် ပှၤဘံၣ်ယၤမံၣ်ဖိသ့ၣ်တဖၣ်အံၤန့ၣ်လီၤ. အဆၢဖိ 8 ပလၢ 12 န့ၣ် စံးဝဲဒၣ်, ဒီးစံးဝဲဒၣ် လၢအံၣ်စရ့လးအဒူၣ်တဖၣ်အကျါန့ၣ် ပှၤလၢအတဟဲထီၣ်ဘၣ်ဆူယွၤအအိၣ်န့ၣ် မ့ၢ်မနုၤတဒူၣ်လဲၣ်. ဒီးကွၢ်ကွၢ်, ပှၤတဟဲထီၣ်ဘၣ်ဆူသူၣ်ဒဲအလီၢ် လၢယၤဘ့ၣ်ကံးလဂၤဆူတၢ်အိၣ်ဖှိၣ်ဘၣ်. အဂ့ၢ်ဒ်အံၤ, ပှၤဂီၢ်မုၢ်ဘၣ်တၢ်ဂံၢ်အီၤဒီးကွၢ်ကွၢ်, ပှၤယၤဘ့ၣ်ကံးလဂၤဖိတအိၣ်ဘၣ်ဖဲန့ၣ်ဘၣ်. ဒီးတၢ်အိၣ်ဖှိၣ်မၢလီၤပှၤကညီလၢအဆူၣ်ကတၢၢ် 12,000 လဲၤဆူန့ၣ် ဒီးမၤလိာ်အီၤဒီးစံးဝဲဒၣ်, လဲၤကျီကွံာ်ပှၤယၤဘ့ၣ်ကံးလဂၤဖိလၢနးကနၣ်ဒီးပိာ်မုၣ်ပိာ်မၢၤဒီးဖိဒံဖိသၣ်န့ၣ်တက့ၢ်. ဒီးသုဘၣ်မၤတၢ်သံ, ဒီးသုဘၣ်မၤအီၤကွံာ်ကယဲၢ်ပိာ်ခွါဒီးကယဲၢ်ပိာ်မုၣ်လၢအသ့ၣ်ညါမံဃုာ်ဒီးပိာ်ခွါကိးဂၤဒဲးလီၤ. ဒီးထံၣ်န့ၢ်ဝဲလၢယၤဘ့ၣ်ကံးလဂၤအပူၤ ကံလးဖိအကျါလၢဖိသၣ်ပိာ်မုၣ် မုၢ်လိၣ်ဘိ 400 လၢအတသ့ၣ်ညါမံဃုာ်ဒီးပိာ်ခွါဘၣ်, ဒီးဟဲစိာ်အီၤဆူပှၤသူၣ်ဒဲအလီၢ်ဖဲၡံလိာ်လၢအအိၣ်ဝဲလၢကီၢ်ကနၤအၣ်အပူၤလီၤ. အခီပညီန့ၣ် အဝဲသ့ၣ်တဖၣ်န့ၣ် မၤလၢာ်ကွံာ်ဝဲဒၣ် ပှၤထံဖိကီၢ်ဖိသ့ၣ်တဖၣ်ခဲလၢာ်ခဲဆ့ဝံၤဒီး အဝဲသ့ၣ်တဖၣ်န့ၣ် ကွၢ်က့ၤဝဲဒီး အခဲအံၤန့ၣ်န့ၣ် ပှၤအိၣ်ဒံး 400 ဒီးဟဲစိာ်ဝဲဒၣ်ဆူသူၣ်ဒဲအလီၢ် ၡံလိာ် လၢအအိၣ်ဝဲလၢကီၢ်ကနၤအပူၤအံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ကိးမုၢ်ယၤမံၤ မုၢ်တအါ ဟ့ၣ်မၤဆိၣ်အၢလၢအံၣ်ကျါ, အခီပညီန့ၣ်န့ၣ် အဝဲသ့ၣ်ကိးက့ၤဝဲဒၣ် ကိးန့ၢ်အီၤမုာ်မုာ်လီၤ. အခီပညီန့ၣ် အဝဲကိးက့ၤဝဲဒၣ်ပှၤဘံၣ်ယၤမံၣ်ဖိ, ဒီးပှၤဘံၣ်ယၤမံၣ်ဖိန့ၣ် အမုၢ် အပိာ်မုၣ်စဲန့ၣ် အမါ အပှၤပိာ်မုၣ်ဖိစဲန့ၣ် တအါဘၣ်, ဒီးပှၤလၢအဟ့ၣ်အမါန့ၣ်န့ၣ် ကဘၣ်တၢ်ဆိၣ်အၢ လၢအံၣ်စရ့လးအကျါအံၤန့ၣ်လီၤ. အဝဲအံၤန့ၣ်မ့ၢ်ဖဲအဆၢဖိ 13 ပလၢ 18 လီၤ. ဒီးတၢ်အိၣ်ဖှိၣ်ခဲလၢာ်မၢပှၤလဲၤကတိၤတၢ်ဒီးပှၤဘံၣ်ယၤမံၣ်ဖိလၢအိၣ်လၢ လၢၢ်ရံမိၣ် ဒီးကိးန့ၢ်အီၤမုာ်မုာ်လီၤ. အခီပညီ ပှၤ 600 လၢအလဲၤဃုာ်ဝဲဒၣ်ဆူကစၢၢ်ကလိရံမိၣ်န့ၣ်လီၤ. ဒီးအကတီၢ်ဖဲန့ၣ် ဘံၣ်ယၤမံၣ်ဟဲက့ၤကဒါက့ၤ, ဒီးတၢ်ဟ့ၣ်လီၤအမါလၢ ယၤဘ့ၣ်ကံလၢၤမုၢ် လၢအဝဲသ့ၣ်ဒုးမူဒံးအီၤလီၤ. ဘၣ်ဆၣ်ဒီး တအါဘၣ်လၢအဝဲသ့ၣ်အဂီၢ်ဘၣ်. အခီပညီန့ၣ်န့ၣ် ပှၤတဆဲန့ၣ်န့ၣ် အဲၣ်ဒိးအမါတဂၤ 10 ဂၤညါတဲတဘၣ်. အဝဲအိၣ်တ့ၢ် 600 ဒီးခဲပိာ်မုၣ်အံၤန့ၣ် အိၣ်တ့ၢ် 400 န့ၣ် တအါဘၣ်လၢအဂီၢ်ဘၣ်. ဒီးပှၤဂီၢ်မုၢ်သ့ၣ်နီၣ်ပီၢ်ယၢ်လီၤက့ၤအသးလၢဘံၣ်ယၤမံၣ်အဃိလီၤ. အဂ့ၢ်ဒ်အံၤ, ယွၤမၤတၢ်လီၤပှီၢ်လၢအံၣ်စရ့လးအဒူၣ်အကျါတဖၣ်န့ၣ်လီၤ. ဒီးတၢ်အိၣ်ဖှိၣ်အပှၤသးပှၢ်စံးဝဲဒၣ်, ပှၤလၢအအိၣ်လီၤတဲာ်တဖၣ်န့ၣ် ပကမၤဒ်သိးအကန့ၢ်အမါဒ်လဲၣ်. အခီပညီန့ၣ်န့ၣ် အခီပညီန့ၣ်န့ၣ် အဝဲ family ဘၣ်နီၤ သုတဟါမၢ်တဂ့ၤ, ဒီးကအါထီၣ်ဂီၢ်ထီၣ်န့ၣ် ပကမၤဒ်လဲၣ်. အခီပညီန့ၣ် ပှၤအိၣ်တ့ၢ် အမုၢ်လိၣ်ဘိ 400 ဒီးအပိာ်ခွါ 600 န့ၣ်န့ၣ် အဝဲအံၤန့ၣ်န့ၣ် တနၢၤဆၢလိာ်အသး, အဃိသတးန့ၣ်ဒီး ဒ်သိးကနၢၤဆၢလိာ်သကိးအသးန့ၣ်န့ၣ် ကမၤဝဲဒ်လဲၣ်. အခီပညီန့ၣ်န့ၣ်ဒီး ပိာ်မုၣ်တဂၤပှၤကအိၣ်ဃုာ် 10 ဂၤသၢဂၤတဘျီဃီဒီး ကဲထီၣ်က့ၤတၢ်ကီတၢ်ခဲနီၤ. အဃိသတးန့ၣ်န့ၣ်ဒီး အဝဲသ့ၣ်တဲဒၣ်လၢ ပကမၤဒ်လဲၣ်, ကန့ၢ်ဘၣ်အမါဒ်လဲၣ်. အဂ့ၢ်ဒ်အံၤ, ပိာ်မုၣ်ဟးဂီၤလံလၢဘံၣ်ယၤမံၣ်အကျါလံ. ဒီးစံးဝဲဒၣ်, တၢ်န့ၢ်သါဘၣ်အိၣ်ဝဲလၢပှၤလၢအပူၤဖျဲးလၢဘံၣ်ယၤမံၣ်အကျါန့ၣ်, အခီပညီလၢအတသံဒီးအိၣ်တ့ၢ်ဒ်ဒီးကဘၣ်မၤန့ၢ်က့ၤအမါလီၤ. ဒ်သိးပှၤတဒူၣ်အသုတဟါမၢ်လၢပှၤအံၣ်စရ့လးဖိအကျါန့ၣ်တဂ့ၤလီၤ. ဘၣ်ဆၣ်ဒီးပဝဲဒၣ်အံၤ ပတဘၣ်ဟ့ၣ်အမါလၢဖိမုၣ်အကျါဘၣ်. အဂ့ၢ်ဒ်အံၤ, ပှၤအံၣ်စရ့လးဖိဆိၣ်တ့ၢ်တၢ်ဒီးစံးဝဲဒၣ်, ပှၤလၢအဟ့ၣ်အမါလၢဘံၣ်ယၤမံၣ်န့ၣ် မ်အဘၣ်တၢ်ဆိၣ်အၢတက့ၢ်န့ၣ်လီၤ. အဃိသတးန့ၣ်ဒီး အဝဲသ့ၣ်ဒ်ဒီး ဒ်အတၢ်အၢၣ်လီၤအိၣ်အသိးဒီး they stick to their vow ဒ်အတၢ်အၢၣ်လီၤ, ပတဟ့ၣ်ဧၢ, ပအၢၣ်လီၤဒံး, ပအိၣ်ဒီးတၢ်ဆိၣ် ပှၤတကလုာ်အၢ, အဃိသတးန့ၣ် အိၣ်တ့ၢ်ဒ်ဒီး အခီပကကျဲဒ်လဲၣ်, ဒီးအဝဲသ့ၣ်တဖၣ်န့ၣ် ကဘၣ်ကူၣ်သကိးဖးသကိးဝဲလီၤ. ဒီးတၢ်မၤလိလွံၢ်မံၤတမံၤအံၤန့ၣ်န့ၣ် ယၤဘံၣ်ဘူၣ်တီၤစပံးလီၤ. ဖီၣ်ၡံလိာ်မုၢ်မၤအဂီၢ် အဝဲသ့ၣ်တဖၣ်န့ၣ် လၢၡံလိာ်န့ၣ်အိၣ်ဒီးဘူၣ်ဆၢကတီၢ်, ဒီးဖဲန့ၣ်ခဲဂၤဆၢဒီး ပှၤမ့ၢ်လဲၤမၤဘူၣ်ဒီးပှၤသူၣ်ခုသးခုပှၤဂဲၤကလံာ်, တဘျီဃီဒီး ဖဲန့ၣ်ခဲဂၤဆၢကတီၢ်န့ၣ် ဖဲန့ၣ်အံၣ်စရ့လးမုၢ်ဆၢဒီး ပှၤၡံလိာ်မုၢ်ဆၢန့ၣ် ကလဲၤဂဲၤကလံာ်, ဒီးဖဲန့ၣ်ခဲဂၤဆၢကတီၢ်န့ၣ် ပှၤဘံၣ်ယၤမံၣ်ဖိန့ၣ် ကဘၣ်ခိးခူသူၣ်တၢ် လၢစပံးလီၢ်ညါပူၤ ဒီးအဝဲသ့ၣ်တဖၣ်န့ၣ် ကဘၣ်လဲၤဒီး အခီပညီန့ၣ် အမါအဂီၢ်န့ၣ် ကဘၣ်လဲၤမၤန့ၢ်ဆူၣ် ၡံလိာ်မုၢ် ဒီးကဘၣ်ဟဲက့ၤကိးဝဲဒၣ် ဒီးကဘၣ်ဒုးကဲထီၣ်ဝဲဒၣ်လၢအမါအံၤန့ၣ်လီၤ. အဝဲအံၤန့ၣ်န့ၣ် ယၤဘံၣ်ဘူၣ်တီၤစပံးလီၤ ဖီၣ်ၡံလိာ်မုၢ်မၤအဂီၢ်အံၤန့ၣ်လီၤ. အဆၢဖိ 19 ပလၢ 26 လီၤ. ပတဟ့ၣ်ဒ်ပတဟ့ၣ် ဘၣ်ဆၣ်မ့ၢ်အီၤန့ၣ်ဒီး သုမ့ၢ်ဟဲဒီး အခီပညီ သုမ့ၢ်ဖီၣ်မ့ၢ်န့ၢ်ဒီး အခီပညီန့ၣ် အဝဲဒ်ဒီး သုကမၤန့ၢ်သုမါလီၤ. မၤသးဒ်သိးဒီး ပၢ်လဲၣ်နၤယဲၢ်ဒ်န့ၣ်စ့ၢ်ကီးနီၤ. ပတဟ့ၣ်ဒ်ပတဟ့ၣ် ဘၣ်ဆၣ်က့န့ၣ်ဒီး ဖဲဘူၣ်အကတီၢ် ဒီးပှၤမၤတၢ်သူၣ်ခုသးခု တၢ်လုၢ်တၢ်ပာ်အကတီၢ် ပှၤဂဲၤကလံာ် ခါန့ၣ် သုဖီၣ်မ့ၢ်န့ၢ်ဒီး အဝဲန့ၣ်ကမ့ၢ်ဒၣ်လၢသုမါအဂီၢ်န့ၣ်လီၤ. အဆၢဖိ 19 ဒီးပတုၤလၢ 24 လီၤ. ဒီးစံးဝဲဒၣ်, ကွၢ်ကွၢ်, တၢ်မၤဘူၣ်ယွၤ လၢအအိၣ်ဝဲလၢၡံလိာ်ပူၤကိးနံၣ်ဒဲး ဖဲအလီၢ်လၢဘ့းသ့လးလၢမုၢ်နံၤတခီ, လၢကျဲမုၢ်လၢအလဲၤထီၣ်ဆူဘ့းသ့လး ဆူၡက့ၣ် လၢကလံၤစိးတခီ, ဒီးလၢနဘိနၤ လၢကလံၤထံးတခီလီၤ. အခီပညီန့ၣ် အဝဲသ့ၣ်ဘၣ်မၤဒၣ်လၢ ထံဆၢကီၢ်ဆၢန့ၣ်လီၤ. လၢပှၤဘံၣ်ယါမံၣ်ဖိ ဒီးခဲက့လီၤလၢကစၢၢ်ကလိအီၤဒီးကဘူၣ်အဂီၢ်, ဒီးလၢတခီဒီးတၢ်မၤဘူၣ်ယွၤအဆၢကတီၢ်, အဝဲသ့ၣ်ကမၤဘူၣ်ယွၤ, ဒီးမၤလိာ်ပှၤဘံၣ်ယါမံၣ်ဖိဒီးစံးဝဲဒၣ် လဲၤခိးခူသူၣ်တၢ်လၢစပံးလီၢ်တဖၣ်အပူၤန့ၣ်တက့ၢ်. ဒီးကွၢ်ကွၢ် ဒီးကွၢ်ကွၢ်, ပှၤၡံလိာ်မုၣ်အဖိမုၣ် မ့ၢ်ဟဲထီၣ်ဂဲၤကလံးလၢတၢ်ဂဲၤကလံးအပူၤဒီး ဟဲထီၣ်တုၤဝဲလၢစပံးလီၢ်အပူၤဒီးဖီၣ်န့ၢ်အမါတဂၤ, ဖီၣ်န့ၢ်တဂၤအမါတဂၤအမါလၢပှၤၡံလိာ်မုၣ်ဖိအကျါ, ဒီးက့ၤက့ၤဆူပှၤဘံၣ်ယါမံၣ်ဖိအကီၢ်ပူၤတက့ၢ်. ဒီးတုၤအပၢ်တဖၣ်မ့ၢ်ဂ့ၤ, အဒီပုၢ်ဝဲၢ်မ့ၢ်ဂ့ၤ, ဟဲကဒူးကဒ့ၣ်တၢ်လၢပအိၣ်ဒီးတၢ်ကမၤအသးလၢပကစံးဘၣ်အီၤ, သးအိၣ်အဝဲသ့ၣ်န့ၣ်လၢပဃိတက့ၢ်. သးအိၣ်အဝဲသ့ၣ်န့ၣ်လၢပဃိတက့ၢ်. အဂ့ၢ်ဒ်အံၤ, လၢတၢ်ဒုးသုအပူၤန့ၣ် ပတပာ်လီၤတဲာ်ဘၣ်အမါတဂၤလၢအဂီၢ်ဒၣ်ဝဲ တဂၤလၢအဂီၢ်ဒၣ်ဝဲဘၣ်, ဒီးသုတဟ့ၣ်စ့ၢ်ကီးအီၤဘၣ်. မ့မ့ၢ်ဒ်န့ၣ်ဒီးခဲကနံၣ်အံၤ သုတၢ်ဒဲးဘးကအိၣ်လီၤ. ဒီးပှၤဘံၣ်ယါမံၣ်ဖိမၤဝဲဒ်န့ၣ်ဒီးဟံးန့ၢ်အမါ ဒ်တၢ်ဂံၢ်အသိးလၢပှၤဂဲၤကလံးကျါလၢအဖီၣ်န့ၢ်အီၤလီၤ. ဒီးလဲၤတၢ်, ဒီးက့ၤဆူအတၢ်န့ၢ်သါအိၣ်, ဒီးမၤန့ၢ်က့ၤအဝ့ၢ်တဖၣ်ဒီးအိၣ်ဝဲဆိးဝဲလၢအပူၤလီၤ. ဒီးအကတီၢ်ဖဲန့ၣ် ပှၤအံၣ်စရ့လးဖိဟးထီၣ်ဖဲန့ၣ် တဂၤဆူအဒုၣ်ဒၣ်ဝဲ ဆူအဒုၣ်ဒၣ်ဝဲကိးဂၤဒဲးလီၤ. ဟးထီၣ်ဖဲန့ၣ် တဂၤဆူအတၢ်န့ၢ်သါဒၣ်ဝဲ တဂၤဆူအတၢ်န့ၢ်သါဒၣ်ဝဲစုာ်စုာ်လီၤ. အဃိသတးန့ၣ်န့ၣ်ဒီး အဝဲသ့ၣ်တဖၣ်န့ၣ်န့ၣ် ဘၣ်ကျဲၤက့ၤဝဲဒၣ် ဒ်သိးဒီးဒူၣ်တဖၣ်န့ၣ် ကပှဲၤထီၣ်က့ၤ, ဒီးဟံၣ်ဖိဃီဖိသ့ၣ်တဖၣ် ဒီးတၢ်န့ၢ်ဖိန့ၢ်မါသ့ၣ်တဖၣ် ကဘၣ်လီၢ်ဘၣ်စးက့ၤ, ဒီးဒ့ၣ်ကမၣ်တၢ်ကမၣ်သ့ၣ်တဖၣ်သ့ၣ်တဖၣ်စ့ၢ်ကီး သုတအိၣ်လၢၤတဂ့ၤ. ဒီးဖဲန့ၣ်ခဲအံၤဆၢကတီၢ်န့ၣ်ဒီး အဝဲသ့ၣ်တဖၣ်န့ၣ် မံသူၣ်မံသးဘၣ်က့ၤ, ဒီးပှၤ 12 ဒူၣ်န့ၣ် က့ၤက့ၤဝဲဆူတဂၤအဒူၣ်တဂၤအဒူၣ်ဒၣ်ဝဲအံၤန့ၣ်လီၤ. အဝဲအံၤန့ၣ်န့ၣ်မ့ၢ်ဝဲဒၣ် တၢ်မၤလိလွံၢ်မံၤတမံၤလီၤ. တၢ်မၤလိယဲၢ်မံၤတမံၤန့ၣ်မ့ၢ်ဝဲဒၣ် မၤလိဒ်မဲာ်မ့ၢ်တၢ်ခဲ, အခီပညီန့ၣ် ပမၤဒ်လိဒ်ပမဲာ်ဒၣ်ဝဲအသိးန့ၣ် ကဲထီၣ်တၢ်ကီတၢ်ခဲလီၤ. နဘီနမုၢ်မ်အဟဲ, အဃိသတးန့ၣ်ဒီး ပကစၢ်သးဘိယ့ၣ်ၡူးခရံာ်စံးဝဲဒၣ်, နဘီနမုၢ်န့ၣ် မ်အဟဲတက့ၢ်. ပှၤကညီဖိမ့ၢ်အိၣ်ဒီးအစီၤလိၣ်စီၤပၤ လၢအတမ့ၢ်ဒ်ကစၢ်ယွၤအတၢ်ဘၣ်အသးအသိးန့ၣ်ဒီး မ့ၢ်အိၣ်ဒီးအစီၤလိၣ်စီၤပၤ ဒီးမၤဝဲဒ်အလိၤလၢအမဲာ်ဒၣ်ဝဲအသိး, အခဲန့ၣ် UN အမဲာ်အီၤဒီးတလိၤအီၤ, International Justice Law အမဲာ်အီၤဒီးတလိၤအီၤ, ဒီးလၢ Asia အမဲာ်အီၤဒီးတလိၤအီၤ, ထံဖိကီၢ်ဖိအမဲာ်ဒီးတလိၤအီၤ, မၤလိဒ်အမဲာ်ဒၣ်ဝဲအသိးန့ၣ်ဒီး အဝဲန့ၣ်ကဲထီၣ်တၢ်ကီတၢ်ခဲအံၤန့ၣ်လီၤ. အဃိသတးပကစၢ်သးဘိယ့ၣ်ၡူးခရံာ်ဟဲဒီးစံးဝဲဒၣ်လၢ နဘီနမုၢ်န့ၣ် မ်အဟဲတက့ၢ်, ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီးတက့ၢ်လီၤ. အဃိသတးပကစၢ်သးဘိယ့ၣ်ၡူးခရံာ်အတၢ်ထုကဖၣ်ဝဲန့ၣ် မ့ၢ်ဝဲဒၣ် warfare prayer လၢမုၢ်မဆါတနံၤဟီၣ်ခိၣ်အဘီအမုၢ်သ့ၣ်တဖၣ်လၢအပၢလီၤအသးဒ်အတၢ်ဘၣ်အသးဒၣ်ဝဲ, ဒီးမၤထဲတၢ်စုတၢ်ကဝဲၤသ့ၣ်တဖၣ်, ဒီးကဲထီၣ်က့ၤတၢ်ကီတၢ်ခဲလၢဟီၣ်ခိၣ်ဒီတဘ့ၣ်ညါအဂီၢ်အံၤန့ၣ်လီၤ. အဃိသတးဒီး လံာ်တဘ့ၣ်အံၤ, တၢ်မၤလိတဘ့ၣ်အံၤ, လံာ်စံၣ်ညီၣ်ကွီၢ်တဘ့ၣ်အံၤအကတၢၢ်ဒီး အိၣ်ဒၣ်ပကဘၣ်ဘါထုကဖၣ်တၢ်ဒီးကဘၣ်ဆၢ, နဘီနမုၢ်န့ၣ် မ်အဟဲတက့ၢ်. အဂ့ၢ်ဒ်အံၤ, ဘီမုၢ်အိၣ်ဒီးတၢ်စိတၢ်ကမီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. ပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအိၣ်ပှဲၤဒီးတၢ်စံးဘျုးက့ၤနၤလီၤ. ပမၤလိလံာ်စံၣ်ညီၣ်ကွီၢ်ဝံၤလံ. စံၣ်ညီၣ်ကွီၢ်သ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢအဖျဲး, ပှၤသ့ၣ်တဖၣ်လၢအသူၣ်ဒူသးဒူ, ပှၤသ့ၣ်တဖၣ်အသ့ဒုးတၢ်လီၤ. ဘၣ်ဆၣ်က့န့ၣ်ဒီး စံၣ်ညီၣ်ကွီၢ်အကတၢၢ်န့ၣ်န့ၣ် ဘီမုၢ်လၢအကပၢက့ၤတၢ်လၢတၢ်ဃူတၢ်ဖိးတအိၣ်ဘၣ်. အဃိသတးပကစၢ်သးဘိယ့ၣ်ၡူးခရံာ်ဟဲစိာ်န့ၢ်ပှၤ ယွၤအဘီအမုၢ် ဒီးမူခိၣ်အဘီအမုၢ် ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤခဲလၢာ်အကစၢ်ယွၤန့ၣ် ကပၢက့ၤပထံပကီၢ်ပဘီပမုၢ် ဒီးပှၤထံဖိကီၢ်ဖိခဲလၢာ် ကဃူအိၣ်ဖိးဘၣ်က့ၤဝဲကသ့န့ၣ် မၤစၢၤက့ၤပှၤ ဆိၣ်ဂ့ၤက့ၤ ပှၤဘၣ်ကီဘၣ်ခဲ ပှၤဘၣ်ဆူးဘၣ်ဆါ ပှၤဘၣ်ဃ့ၢ်မှံဟးဖျိး သုးလီၢ်သုးကျဲ အိၣ်တအိၣ်လီၢ်တအိၣ် ဒူတအိၣ် သဝီတအိၣ် ဃ့ၢ်မှံဟးဖျိး ကစၢ်ကွၢ်က့ၤ ကစၢ်ဆိၣ်ဂ့ၤက့ၤ ပှၤတဒူၣ်တဒူၣ် မၤစၢၤလီၤအသးတသ့ဘၣ်. ပတၢ်မၤစၢၤန့ၣ် မ့ၢ်ဒၣ်တၢ်လၢအဟဲလၢယွၤလီၤ. ဒီးအဃိသတးဒီးကစၢ်ဧၢ, ကွၢ်က့ၤပှၤ ဆိၣ်ဂ့ၤက့ၤပှၤ မၤလၢပှဲၤက့ၤပတၢ်အိၣ်မူ လီၤထူလီၤယိာ်ဒၣ်ဝဲ လၢနဘျုးနဖှိၣ် နစိနကမီၤဒီးနဘီနမုၢ်ဒီးနတၢ်ပၢအပူၤကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. Waymaker, miracle worker, promise keeper, light in the darkness, my God, that is